မဟါတနွံန့ၣ် ယအိၣ်လၢကယၤကီၢ်ဒီး ယသ့ၣ်ညါလၢတၢ်အိၣ်ဖှိၣ် တဘျုးဖုဖှိၣ်ညါ အဝဲသ့ၣ်န့ၣ် တဘါယွၤ တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် ယသံကွၢ်ဒီး ပှၤဟဲသံကွၢ်တၢ်ဒီး မုၢ်ထူၣ်တၢ်ဘါန့ၣ် သုဘါယွၤလၢပှဲၤနၣ်ရံၣ်လဲၣ်. ဟးသံကွၢ်သရိာ်လၢအဒိၣ်အဒိၣ်ယဲန့ၣ် တဘျုးဖျၢၣ်ညါ, ဒီးမ့ၢ်သံကွၢ်လၢပှၤသးပှၢ်ဟီဒီး တမ့ၢ်လၢပှၤသးပှၢ် ကတဲဆၢအီၤဘၣ်. မ့ၢ်သံကွၢ်လၢပှၤဖိသၣ်ဆံးဆံးဖိဒီး တမ့ၢ်လၢအတၢ်ကကျၢၤဘၣ်. သံကွၢ်လၢဖိသၣ်ဖိမုၣ်အယွဲၢ်စကီစကး, ဒီးဖိမုၣ်အယွဲၢ်ဒ်သိးအံၤစ့ၢ်ကီးန့ၣ်ဒီး အသးဖးလံ, ကတဲဘၣ်ပှၤသးပှၢ် ဘါယွၤတဘူၣ်, ဘါယွၤတဘူၣ်. အဃိသတးန့ၣ် ပစံးဘျုးကစၢ်ယွၤလၢတနံၤညါအံၤ တၢ်ခွဲးတၢ်ယာ် ပအိၣ်ဖျါထီၣ်ဘၣ်သကိးလၢကစၢ်ယွၤအခီၣ်ထံးမဲာ်ညါ ကိးဆၢကိးကတီၢ်ဒဲးလီၤ. တၢ်မၤအသး စးထီၣ်လၢ ပယီၤဖိတၢ်ကတိၤတဲဒၣ် မြန်မာအစ တကောင်းက စးထီၣ်လၢဝ့ၢ်တကီအစိၤန့ၣ် ပတဲလၢကီၢ်ပယီၤ ကဲထီၣ်အစိၤလီၤ. ထံကီၢ်တဘ့ၣ်ကဲထီၣ်အစိၤန့ၣ်ဒီး တုၤလၢတနံၤညါအံၤန့ၣ် တၢ်လၢတမၤဘူးတမၤဘၣ်ဒံးအသးနီတဘျီဘၣ် နီတခီၣ်ဘၣ်န့ၣ် မၤအသးတနံၤညါအံၤ, မၤအသးတနံၤညါအံၤ, ပထံၣ်ဘၣ်အီၤပှဲၤမဲာ်ပှဲၤနါ လၢထံဖိကီၢ်ဖိ ထံကီၢ်ဒီတဘ့ၣ်ညါန့ၣ် ထိၣ်ဃူထိၣ်ဖိးအသး လၢတၢ်ဂ့ၢ်ဒ်သိးအံၤန့ၣ် ပထံၣ်ဘၣ်လၢခ့ခါစိၤဆၢကတီၢ် ပဖိပလံၤပှၤသးစၢ်သ့ၣ်တဖၣ်န့ၣ်, ပှၤသးစၢ်သ့ၣ်တဖၣ်န့ၣ် သုဝဲပှၤသးစၢ်သ့ၣ်တဖၣ်န့ၣ် သုဘၣ်ကီဘၣ်ခဲလီၤ. ဖျါလၢ ခဲမုၢ်ဆ့ၣ်န့ၣ် လီၢ်ကဒုကယီၢ် ပတဲလၢအနာ်ကး ဂၤလၢပဘၣ်ဟးပလၢၢ် သုကဘၣ်ဟးပလၢၢ်တၢ် လၢတၢ်ခံးကျါ တၢ်မံတပာ်စၢ်မ့ၢ် အနာ်ကးန့ၣ် မ့မ့ၢ် အနာ်ကးန့ၣ်မ့မ့ၢ်လီၤ. အဃိသတးဒီး တဟါညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ယဖိမုၣ်ဖိခွါသုဝဲပှၤသးစၢ်သ့ၣ်တဖၣ်လီၤ. ဘၣ်ထွဲဒီးခဲမုၢ်ဆ့ၣ်န့ၣ် ခဲမုၢ်ဆ့ၣ်န့ၣ် မ့ၢ်တၢ်လၢကစၢ်ယွၤပၢအီၤလီၤ. တအိၣ်လၢပှၤကညီအစုပူၤဘၣ်, တအိၣ်လၢသုဝဲပှၤသးစၢ်အစုပူၤဘၣ်, တအိၣ်လၢမတၤမးအစုဘၣ်, ခဲမုၢ်ဆ့ၣ်လၢသုဂီၢ်န့ၣ် အိၣ်လၢကစၢ်ယွၤအစုပူၤန့ၣ်လီၤ. တၢ်လၢအနာ်ကးန့ၣ် မ့ၢ်တၢ်လၢအကါဒိၣ်, ပတၢ်အိၣ်မူန့ၣ် ခဲမုၢ်ဆ့ၣ် အနာ်ကးဝဲန့ၣ် မ့ၢ်တအိၣ်န့ၣ်န့ၣ် ပမူတသ့ဘၣ်, ပလဲၤတၢ်စ့ၢ်ကီးန့ၣ်ဒီးတသ့ဘၣ်, ပလဲၤတၢ်စ့ၢ်ကီးတသ့ဘၣ်န့ၣ်လီၤ. ယဆိကမိၣ်တနံၤညါအံၤန့ၣ် ပဖိပလံၤ, ပဖိပလံၤတမ့ၢ်ဘၣ်, ပထံဖိကီၢ်ဖိလၢအတမ့ၢ်ဝဲဒၣ် ပှၤစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်န့ၣ် ကလီၤဘှံးလီၤတီၤဒိၣ်မး ပှၤကိးဂၤဒဲးကလီၤဘှံးလီၤတီၤ, ဒီးပှၤသးစၢ်သ့ၣ်တဖၣ်န့ၣ် ပကတဲလၢအသူၣ်ဟးဂီၤအသးဟးဂီၤ လၢတၢ်မၤအသးအဖီခိၣ်လီၤ. မ့မ့ၢ်တဟါညါအံၤန့ၣ် ပဝဲပှၤခရံာ်ဖိအဖိအလံၤသ့ၣ်တဖၣ်န့ၣ် ပသးဟးဂီၤအလီၢ်တအိၣ်ဘၣ်. ကစၢ်ယွၤလၢပဘါအီၤတဂၤအံၤန့ၣ် အဝဲ လီၣ်ဖျါထီၣ်အသးလၢ ပမုၢ်နံၤမုၢ်သီသ့ၣ်တဖၣ်အပူၤလၢတနံၤအံၤ, ဒီးလၢခဲမုၢ်ဆ့ၣ်အဂီၢ် လီၣ်ဖျါထီၣ်အသး ပထံၣ်ဘၣ်အီၤ. ဖိသ့ၣ်လံၤသ့ၣ်ဧၢ, သုသးဟးဂီၤဧါ, ဟးဂီၤတဂ့ၤ. သုမ့ၢ်ဖးလံာ်စီဆှံန့ၣ်, သုမ့ၢ်ဖးလံာ်စီဆှံန့ၣ် သုသးလၢအဟးဂီၤန့ၣ် တဟးဂီၤလၢၤဘၣ်. တၢ်လၢလံာ်စီဆှံန့ၣ် ပဖးအီၤန့ၣ် no တအိၣ်ဘၣ်, အိၣ်ဒၣ် yes လီၤ. တသ့ဘၣ်န့ၣ်တအိၣ်ဘၣ်, အိၣ်ဒၣ်သ့လီၤ. နဂံၢ်နဘါလၢအစှၤလီၤန့ၣ် နဖးလံာ်စီဆှံန့ၣ် ဟ့ၣ်ဆူၣ်ထီၣ်က့ၤ, နဂံၢ်နဘါထီၣ်က့ၤလီၤ. နဂံၢ်နဘါထီၣ်က့ၤန့ၣ်လီၤ. တဟါညါအံၤ လံာ်စီဆှံလၢပဖိမုၣ်ဖိဖးဖျါထီၣ်မုၢ်ကတဲဝဲဒၣ်, ယကဖးထီၣ်လၢပယီၤကျိာ်တစဲးနီၤ. သင့်ရှေ့မှာ ထာဝရဘုရားသည် ကိုယ်တိုင်ကြွ၍ သင်နှင့်ရှိတော်မူလိမ့်မည်။ သင့်ကို စွန့်တော်မမူ၊ ပစ်ထားတော်မမူ။ မစိုးရိမ်နှင့်၊ စိတ်မပျက်နှင့်ဟု ဣသရေလအမျိုးအပေါင်းတို့ရှေ့မှာ ပြောဆို၏။ တၢ်ဘူၣ်တၢ်ဘါအဂုၤအဂၤ အကစၢ်ယွၤတတဲအီၤဒ်အံၤနီတဂၤဘၣ်. အလံာ်စီဆှံတဟ့ၣ်ဂံၢ်ဟ့ၣ်ဘါအီၤဒ်အံၤနီတဂၤဘၣ်. ပဝဲပှၤစူၢ်က့ၤနာ်က့ၤကစၢ်ယွၤ ပဝဲပှၤသးစၢ်, ပှၤခရံာ်ဖိဖိလံၤသးစၢ်သ့ၣ်တဖၣ်န့ၣ် ပအိၣ်ဒီးကစၢ်ယွၤလၢအမူကတိၤတၢ်ဒီးပှၤခီဖျိလၢအကလုၢ်ကထါန့ၣ်လီၤ. တဲဝဲဒၣ် တၢ်လီၢ်လၢသုကလဲၤ, ကစၢ်ယွၤလဲၤဆိလၢသုမဲာ်ညါလံ. ယဆိကမိၣ် ယဟဲကျဲတဘိဘၣ်ကၢၢ်န့ၣ် ယဘၣ် ကိးမနၤညါ, ကိးမနၤညါ, ဟးတရံးတရး, ဒီးဟဲဘၣ်ကတုၤဧါ. ဘၣ်ဆၣ်သနာ်က့န့ၣ် လံာ်စီဆှံတဲဝဲဒၣ် လဲၤဆိလၢနမဲာ်ညါ ကစၢ်ယွၤန့ၣ်, ဝဲပဆိကမိၣ်လၢပလဲၤဒၣ်ပကစၢ်တၢ်, ကစၢ်ယွၤပိာ်ပခံလၢခံ, တမ့ၢ်ဘၣ်. ကစၢ်ယွၤန့ၣ်လဲၤဆိတၢ်လၢပမဲာ်ညါ ပပိာ်တၢ်ဟီခံအီၤ, ဖဲနအိၣ်အလီၢ်န့ၣ်ကအိၣ်ဒီးနၤ, ဖဲနအိၣ်အလီၢ်န့ၣ်ကအိၣ်ဒီးနၤလီၤ. တဲဝဲဒၣ် တညိကွံာ်နၤဘၣ်, တဲဝဲဒၣ် ကစၢ်ယွၤန့ၣ်တညိကွံာ်ပှၤနီတဘျီဘၣ်, တကွၢ်ကပာ်ကွံာ်ပှၤဘၣ်, တလဲၤသဒၣ်ပှၤဘၣ်. တဲဝဲဒၣ် သင့်ကို စွန့်တော်မမူ၊ ပစ်ထားတော်မမူ, တညိကွံာ်နၤဘၣ်, တလဲၤကပာ်နၤ, တလဲၤသဒၣ်နၤဘၣ်. တဲဝဲဒၣ် မစိုးရိမ်နှင့်၊ စိတ်မပျက်နှင့်, သးဟးဂီၤတဂ့ၤ, တဘၣ်သးဟးဂီၤတဂ့ၤ, သးဟးဂီၤတဂ့ၤ, ကိၢ်တၢ်တဂ့ၤ တဲဝဲဒၣ်. ပဘၣ်ပျံၤတၢ်လီၤ, ပဘၣ်ပျံၤတၢ်, သးဟးဂီၤတဂ့ၤ, ကိၢ်တၢ်တဂ့ၤ. လံာ်စီဆှံ ကစၢ်ယွၤကတိၤတၢ်ဒီးပှၤ ခီဖျိလၢကစၢ်ယွၤကလုၢ်ကထါန့ၣ်လီၤ. ပကွၢ်က့ၤ တၢ်စံၣ်စိၤတဲစိၤအမ့ၢ်တီလၢ ပှၤကညီအတၢ်စံၣ်စိၤတဲစိၤအမ့ၢ်တီန့ၣ် ပထံၣ်ဘၣ် ယအဲၣ်ဒိးဒုးသ့ၣ်နီၣ်ထီၣ်က့ၤသုလီၤ. သုသ့ၣ်ညါလံ. ခိၣ်နၢ်ဖးဒိၣ်အိၣ်ဝဲဒၣ်ခံဂၤ လၢအမံၤဟူသၣ်ဖျါလၢဟီၣ်ခိၣ်ချၢဒီတဘ့ၣ် လၢကီၢ်အမဲရကၤန့ၣ် Newfoundland အပူၤန့ၣ် ဖိသၣ်ဖိဟဲအိၣ်ဖျဲၣ်ထီၣ်ဝဲတဂၤလီၤ. ဖှီၣ်ဒိၣ်မးလီၤ. အမိၢ်အပၢ်ဖှီၣ်ဒိၣ်မးလီၤ. ဖှီၣ်တုၤဒၣ်လဲာ်အမိၢ်အပၢ်န့ၣ် ပာ်အီၤလၢကၠိတန့ၢ်, ထီၣ်ကၠိတန့ၢ်, သုကသ့ၣ်ညါလံ. ထီၣ်ကၠိတန့ၢ်ဘၣ်. အဝဲဒိၣ်ထီၣ်တစဲးန့ၣ် ဘၣ်လဲၤဆါစၢၤတၢ်လၢကျးစတိဆိုင် ဖးဒိၣ်, ဘၣ်ဖိသၣ်န့ၣ် ပှၤမၢထီ မၢလီၤ ဘၣ်လဲၤဆါတၢ်, ဒီးဆါတၢ်အံၤဒီးမုၢ်နၤခီန့ၣ် အဝဲဘၣ်ဖးဒံး, အဲၣ်ဒိးထီၣ်ကၠိ, အမိၢ်ပၢ်ဆှၢတန့ၢ်ဘၣ်, ဘၣ်မၤတၢ်ဘၣ်က့ၤဟ့ၣ်အမိၢ်အပၢ်လၢစ့, ဖိသၣ်လၢဝ့ၢ်တကူၣ်ခဲအံၤန့ၣ် မုၢ်ဆါခီဘၣ်ဟးဆါကစိယဲၢ်, သုဟးဆါဘူးကစိယဲၢ်ဧါ, ဟးဆါ, ရေသန့်တွေရမယ်၊ ရေသန့်တွေရမယ်, ဘၣ်က့ၤဟ့ၣ်အမိၢ်အပၢ်လၢစ့, ကစၢ်ယွၤတမၢပှၤတန့ၢ်ဘၣ်, တမၢသုတန့ၢ်ဘၣ်, ကိၢ်တဂ့ၤ, သုအဲၣ်ဒိးမၤမး ကစၢ်ယွၤတမၢသုမၤဘၣ်. အဝဲဘၣ်အိၣ်မူကီကီခဲခဲ ဖဲပှၤတဟဲပှ့ၤတၢ်အခါန့ၣ် ဘၣ်ဖးလံာ်, ဘၣ်ဖးလံာ်လီၤ. အဝဲအသးစဲ ဖးလံာ်ဘၣ်ထီၣ်ဘၣ်ထီၣ် တထီၣ်ဘၣ်ကၠိဘၣ် ဖးလံာ်ဘၣ်အါထီၣ်အါထီၣ်ဒီး သးစဲပီၢ်ရီအတၢ်မၤ, ဖးပီၢ်ရီအဂ့ၢ်အကျိၤ တၢ်စံၣ်ညီၣ်ပီတဲအဂ့ၢ်အကျိၤသ့ၣ်တဖၣ် လၢခံန့ၣ်ကဲထီၣ်ပီၢ်ရီဖးဒိၣ်လီၤ. လၢခံကတၢၢ်န့ၣ် အဝဲကဲထီၣ်ဝဲဒၣ်ကီၢ်အမဲရကၤ ကိတိာ်ခိၣ်ကျၢၢ် Abraham Lincoln န့ၣ်လီၤ. အဝဲပာ်ဒိၣ်ကစၢ်ယွၤဒိၣ်မးလီၤ. အမိၢ်အပၢ်ပာ်ဒိၣ်ကစၢ်ယွၤလီၤ. အိၣ်လၢတၢ်လီၢ်အဖုၣ်လီၤ. အိၣ်လၢတၢ်ကီတၢ်ခဲအလီၢ်လီၤ. ခီဖျိလၢပာ်ဒိၣ်ကစၢ်ယွၤအဃိသတးဒီး တထီၣ်ဘၣ်ကၠိဘၣ်နီၤ, မိၢ်ပၢ်ပာ်အီၤတန့ၢ်ဘၣ်နီၤ, ခီဖျိလၢပာ်ဒိၣ်ကစၢ်ယွၤအဃိသတးန့ၣ် ကဲထီၣ်ဘၣ်ကီၢ်အမဲရကၤ ကိတိာ်ခိၣ်ကျၢၢ်ဖးဒိၣ်န့ၣ်လီၤ. ဖိသၣ်တဂၤအံၤန့ၣ် ပတဲမ့ၢ်ကအနာဂတ်န့ၣ် တၢ်မနုၤမးတအိၣ်ဘၣ်, အနာဂတ်တအိၣ်ဘၣ်, ခဲမုၢ်ဆ့ၣ်လၢအဂီၢ်န့ၣ် တၢ်မနုၤမးတအိၣ်ဘၣ်, တုၤလၢနတအိၣ်ဘၣ်ကၠိဘျီန့ၣ် ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်မ့ၢ်တၢ်လၢတၢ်ပှဲၤလၢအဂီၢ်လၢ ခဲမုၢ်ဆ့ၣ်အဂီၢ်, ပှၤခံဂၤတဂၤန့ၣ် တဲဝဲဒၣ် မ့ၢ်ဖိသၣ်လီၤ. အမံၤန့ၣ်ဘၣ်တၢ်ကိးအီၤလၢ တိၢ်မံၤ. အဝဲန့ၣ် လဲၤထီၣ်ဘၣ်ကၠိန့ၣ် ထီၣ်ဘၣ်တသီလီၤ. ဘၣ်မနုၤလဲၣ် အနၢ်ဃၢ တနၢ်ဟူတၢ်ဘၣ်. ထီၣ်ဘၣ်တသီ သရၣ်မုၣ်တူၢ်လိာ်တသ့ဘၣ်. ဃၢတခါမ့ၢ်ဃၢဒ်လဲၣ်, ဃၢတုၤလၢသရၣ်မုၣ်န့ၣ်တူၢ်လိာ်အီၤတသ့ဘၣ်. ဟဲက့ၤလီၤ, ဟဲက့ၤဟးခီလီၤဝံဒီးထၢၣ်ဖိဒီး လၢခံတနံၤလဲၤထီၣ်ကၠိအခွဲးတအိၣ်လၢၤဘၣ်. အမိၢ်အသးဟးဂီၤလီၤ. အဝဲအသးဟးဂီၤလီၤ. နတထီၣ်ဘၣ်ကၠိ နသးကမၤဒ်လဲၣ်. ကၠိအိၣ် တထီၣ်ဘၣ်ကၠိဘၣ်. အမိၢ်တဲအီၤ ဖိခွါကိးတဂ့ၤ, မိၢ်မိၢ်ကဘါထုကဖၣ်တၢ်လၢနဂီၢ်, ကစၢ်ယွၤအိၣ်, မိၢ်မိၢ်ကသိၣ်လိနၤလၢဟံၣ်လီၤ. အမိၢ်ဘါထုကဖၣ်န့ၢ်အီၤကိးနံၤဒဲး, ပဝဲမိၢ်ပၢ်သ့ၣ်တဖၣ် ပဘၣ်ဘါထုကဖၣ်န့ၢ်ပဖိသ့ၣ်တဖၣ် လၢခါမဆ့ၣ်အတၢ်အိၣ်မူအဂီၢ်လီၤ. အဝဲကျဲးစၢးတၢ်ဒိၣ်မးလီၤ. ကျဲးစၢးတၢ်ဒိၣ်မးလီၤ. ပကတဲလၢအဖုၣ်လီၤ. လၢခံကတၢၢ်န့ၣ် မ့ၢ်ပှၤလၢအမံၤဟူသၣ်ဖျါလၢဟီၣ်ခိၣ်ချၢဒီတဘ့ၣ်ညါ ဒုးကဲထီၣ်မ့ၣ်အူတၢ်ကပီၤ Thomas Edison လီၤ. Thomas Edison လီၤ. ကစၢ်ယွၤမ့ၢ်တၢ်လၢတၢ်ပှဲၤလၢအဝဲအဂီၢ် လၢခါမဆ့ၣ်န့ၣ်လီၤ. ပကွၢ်က့ၤလၢလံာ်စီဆှံအပူၤတစဲးလီၤ. လံာ် 1 မိၤၡ့အဆၢဒိၣ် 39 အဆၢဖိ 23 ဖဲန့ၣ် ပထံၣ်ဘၣ်ပှၤသးစၢ်တဂၤမတၤလဲၣ်. တဲဝဲဒၣ်, ထာဝရဘုရားသည် ယောသပ်ဘက်မှာရှိ၍ သူပြုလေရာရာ၌ အောင်စေတော်မူသတည်း. မ့ၢ်လၢကစၢ်ယွၤန့ၣ်အိၣ်လၢစီၤယိၤသး အိၣ်ဒီးစီၤယိၤသးအဃိသတးဒီး တၢ်လၢစီၤယိၤသးမၤဝဲန့ၣ်ကဲထီၣ်ကိးမံၤဒဲးလီၤ. စီၤယိၤသးန့ၣ် ဖးနးညါ, ယဆိကမိၣ်လၢယမဲာ်ချံပူၤ, အဝဲၢ်တဆၢန့ၣ် အဲၣ်နၢၤအီၤ မၤနၢၤအီၤ, ကွၢ်အီၤတလိၤဘၣ်, ဘၣ်မနုၤလဲၣ် အပၢ်န့ၣ်အဲၣ်လီၤဆီအီၤ အဝဲၢ်သ့ၣ်တဖၣ်န့ၣ် ကွၢ်အီၤတလိၤဘၣ်, လဲၤဆူအဝဲၢ်အအိၣ်သ့ၣ်တဖၣ်အအိၣ်အခါန့ၣ်ဒီး အဝဲၢ်သ့ၣ်တဖၣ်ကူၣ်ထီၣ်ဖးလီၤလၢ ကမၤသံကွံာ်အီၤ, ကမၤသံကွံာ်အီၤဒီး အဝဲန့ၣ်န့ၣ် ဘၣ်အဝဲၢ်သ့ၣ်တဖၣ်ဖီၣ်အီၤ ဖဲန့ၣ်အီၤလၢထံပူၤ အိၣ်လီၤက့ၤထုးထီၣ်က့ၤကဒီး, က့ၤထုးထီၣ်က့ၤကဒီး အဝဲၢ်အဒိၣ်ကတၢၢ်တဂၤန့ၣ် တဲအီၤလၢ တဲဝဲအပုၢ်သ့ၣ်တဖၣ် မၤဒ်န့ၣ်တဂ့ၤ ပကဆါကွံာ်အီၤ, ပကဆါကွံာ်အီၤ ဒီးအကူအသိးန့ၣ် ဘၣ်တၢ်ဘ့ၣ်လီၤကွံာ်အီၤ တၢ်မၤဘၣ်အီၤလၢဆၣ်ဖိကီၢ်ဖိအသွံၣ် တၢ်က့ၤဟ့ၣ်လၢအပၢ်, ဒီးယဆိကမိၣ်လီၤ, ဖဲန့ၣ်အခါန့ၣ် ထဲကူမးတအိၣ်, ဘောင်းဘီရှည် တအိၣ်ဘၣ်, ဘောင်းဘီရှည် တအိၣ်ဘၣ် ထဲကူတအိၣ်ဘၣ်, ဘၣ်သ့ၣ်သ့ၣ် အောက်ခံဘောင်းဘီ ဖိတဘ့ၣ်ဒုးကအိၣ်ဝဲ, ဒီးပှၤဘ့ၣ်လီၤဝံၤန့ၣ် ဆဲတဘ့ၣ်ဘျီအိၣ်တ့ၢ် အောက်ခံဘောင်းဘီ တဘ့ၣ်လီၤ. နၢ်ပၢၢ်သ့ ဖိသ့ၣ်လံၤသ့ၣ်ဧၢ, စီၤယိၤသး အဝဲၢ်သ့ၣ်တဖၣ်ဆါလီၤအီၤလၢအဲၤကူပတူး ပှၤကူၣ်လဲၤမၤကၤအစုပူၤန့ၣ် လဲၤဒီး အောက်ခံဘောင်းဘီ ဖိတဘ့ၣ်လီၤ. ဆိကမိၣ်ကွၢ်နီၤ, အီကံစိးကဲးတအိၣ်ဘၣ် ဖဲန့ၣ်အခါန့ၣ် အိၣ်လီၤဆ့ကၤဒံးတဘ့ၣ်ဒီး နမ့ၢ်ဘ့ၣ်လီၤဒီးဝံၤလီၤ. နဘ့ၣ်လီၤဒီးဝံၤလီၤ. အောက်ခံဘောင်းဘီ မၤန့ၢ်လၢအကဒံးလဲၣ် စၢ်မၢလဲၣ်တသ့ၣ်ညါ တဂ့ၤဒ်သိးပတၢ်ခဲအံၤဘၣ် တဘံၣ်တဘၢဘၣ်လၢဆိကမိၣ်, ဖးနးညါနၤ, ပထံၣ်မှံကွၢ်, လဲၤဒၣ်တန့ၣ် ဆ့ကၤတအိၣ်ဘၣ် မ့ၢ်ဘၣ်တၢ်ဂိၢ်ခါန့ၣ် ကနးလၢအဂီၢ်ဖးဒိၣ်ညါ, ကနးဖးဒိၣ်ညါ, လဲၤလီၤ. ဘၣ်ဆၣ်သနာ်က့န့ၣ် မုၢ်ကလံာ်စီဆှံတဲဝဲဒၣ်, လံာ်စီဆှံတဲဝဲဒၣ်ဒ်လဲၣ်, ထာဝရဘုရားသည် ယောသပ်ဘက်မှာရှိ၍ သူပြုလေရာရာ၌ အောင်စေတော်မူသတည်း. အဝဲပာ်ဒိၣ်ကစၢ်ယွၤ, ပာ်ဒိၣ်ကစၢ်ယွၤလီၤ. ခီဖျိလၢပာ်ဒိၣ်ကစၢ်ယွၤအဃိသတးဒီး ကစၢ်ယွၤအိၣ်ဒီးအီၤဒီး တၢ်လၢအဝဲမၤဝဲခဲလၢာ်န့ၣ် အိၣ်ဒီးတၢ်မၤနၢၤဒီးကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. လံာ်စီဆှံခံတီၤတတီၤ, လံာ်မၤတၢ်အဆၢဒိၣ် 16 အဆၢဖိ 23 တုၤလၢ 25 န့ၣ်, ပထံၣ်ဘၣ်တၢ်မနုၤအဂ့ၢ်လဲၣ်န့ၣ် ပထံၣ်ဘၣ် သရၣ်ဖးဒိၣ်စီၤပီလူးဒီးစီၤစံလၤခံဂၤ အဝဲသ့ၣ် အိၣ်လၢဃိာ်ပူၤ, အိၣ်လၢဃိာ်ပူၤမးန့ၣ်န့ၣ် အခီၣ်ထံးတဲဝဲဒၣ် တၢ်ဘ့ၣ်လီၤကွံာ်အကူအသိး, တၢ်တီၢ်အီၤ တၢ်ဖျ့အီၤ, ပှၤဘ့ၣ်လီၤနကူနသိး ပှၤတီၢ်နၤ ပှၤဖျ့နၤ ဆိကမိၣ်ကွၢ်. ဝံၤဘျီန့ၣ် ပှၤလဲၤဖဲန့ၣ်အီၤလၢ ထောင် ပူၤ ထောင် ပူၤမးလၢ အတွင်းခန်းဒံး လၢအခၢၣ်သး, ဃိာ်လၢဒၢးလၢအအိၣ်ပူၤတတီၤတဲဝဲဒၣ်, လၢအအိၣ်ပူၤတတီၤ ဘၣ်အီၤလၢကထွါထီၣ်ဃ့ၢ်, နးဆံးအါလဲၣ်, ဆါဒီတဂၤသ့ၣ်, ပှၤရိမ့ၤဖိန့ၣ် မၤတၢ်န့ၣ်န့ၣ် သုးမုၢ်သံၣ်ဘိသ့ၣ်တဖၣ် ဝိုင်းတီၢ်ယါအီၤန့ၣ်, ခိၣ်မံခးဘဲ, ဃူတကဲဝးတကဲလၢၤဘၣ်. တဲကဒီးဝဲဒ်လဲၣ် အဆၢဖိ 25 တၢ်ကျီဃာ်အခီၣ်ဒ့လၢသ့ၣ် ထိပ်တုံးခြေ ပှၤကျီဃာ်အခီၣ်ဒ့ ဃူတသ့ဘၣ်, ဖးနးညါ ဆိကမိၣ်ကွၢ်နီၤ, ဒီး ဖဲအံၤန့ၣ်, ဖဲအံၤန့ၣ်, တၢ်လၢ ဃူတကဲဘၣ်, ခီၣ်ဃူတန့ၢ် စုဃူတန့ၢ် ဃူတန့ၢ်ဘၣ် ဆါဒီတဂၤညါ ပှၤတီၢ်အီၤ ပှၤယဲၢ်စဲးအီၤ ပှၤန့ၢ်စဲးအီၤ, ဃူတန့ၢ်ဘၣ်. တၢ်လၢအဟူးဝဲန့ၣ်န့ၣ် တၢ်မနုၤလဲၣ်. အိၣ်ဒၣ်ထးခိၣ်ဖိတဘ့ၣ်လီၤ. ပှၤခံဂၤအံၤ တၢ်လၢအမၤဟူးဝဲသ့လၢထီၣ်အပူၤန့ၣ် အိၣ်ဒၣ်အထးခိၣ်ဖိတပူၤလီၤ. ထးခိၣ်ဖိတပူၤန့ၣ်န့ၣ် မ့မ့ၢ်နၤဒီးယၤတနံၤညါအံၤဒီး ယဆိကမိၣ်ပကဆိၣ်မးတၢ်, မ့ၢ်ဧါ. ပှၤဆိၣ်တၢ် ယဆိကမိၣ်မ့ၢ်ကအိၣ်တဘျုးဂၤလံဧါ, မ့ၢ်ပာ်ဃုာ်ဒီးယၤလံ, ပှၤဆိၣ်သံဆိၣ်ဟါမၢ်လီၤသး လၢတၢ်မၤအသးတနံၤညါအံၤအဖီခိၣ်, ပှၤဂၤမ့ၢ်ဆိၣ်တဆိၣ်ဒုးတသ့ၣ်ညါဘၣ်မ့ၢ် ပှၤဟဲလၢ ပဝဲလၢအမ့ၢ်ပှၤအိၣ်ကမှံဖိသ့ၣ်တဖၣ်မ့ၢ် ပကဆိၣ်တနီၤနီၤဒုးတသ့ၣ်ညါဘၣ်. မ့မ့ၢ်လၢပဖိပလံၤလၢဆီထံသီဖဲဒ်ဘၣ်သ့ၣ်သ့ၣ်တဆိၣ်ဘၣ်. ဆိၣ်သံတၢ် ဆၢသံဆၢဟါမၢ် ထးခိၣ်ဖိတပူၤန့ၣ်, ဘၣ်ဆၣ်သနာ်က့န့ၣ် သရၣ်ဖးဒိၣ်ခံဂၤအံၤန့ၣ် အဝဲသ့ၣ်တဆိၣ်တၢ်ဘၣ်. တဆိၣ်တၢ်ဘၣ်. မၤတၢ်မနုၤလဲၣ်. မၤတၢ်မနုၤလဲၣ်. ဘါထုကဖၣ်တၢ်, သးဝံၣ်စံးထီၣ်ပတြၢၤကစၢ်ယွၤလီၤ. တဆိၣ်တၢ်ဘၣ်နီၤ. ဘၣ်သ့ၣ်သ့ၣ်ဆၢကတီၢ်ဖဲန့ၣ် မ့ၢ်ဆိၣ်မ့ၢ်ရိမ့ၤသုးဖိတဆၢ သုဖၢမုၢ်ပိာ်ဖးသံညီတဘီ, နဟဖၢလၢအဒိၣ်ဒိၣ်ထဲန့ၣ်ညါန့ၣ်န့ၣ်, သုမဲာ်ချံမ့ၢ်ဖျိထီၣ် သုခီၣ်မ့ၢ်ကၢ်ညီ, မ့ၢ်ဆိၣ်ဒ်န့ၣ် ဘၣ်သ့ၣ်သ့ၣ်ကစၢ်ယွၤ တမၤထူၣ်ဖျဲးအဝဲသ့ၣ်ဘၣ်နီၤ. ကစၢ်ယွၤကသးထီၣ်တၢ် ကစၢ်ယွၤတအဲၣ်ဘၣ်နီၤ. ပှၤကညီန့ၣ် တၢ်လၢပှၤကညီန့ၣ် အိၣ်ဒီးပှၤကညီအသးကိးဂၤဒဲးလီၤ. ဘၣ်ဆၣ်သနာ်က့ဆၢကတီၢ်ဖဲအံၤန့ၣ် တၢ်လၢအဝဲသ့ၣ်မၤဟူးဝဲသ့န့ၣ် မ့ၢ်ဒၣ်ထးခိၣ်ဖိတပူၤလီၤ. မၤတၢ်မနုၤလဲၣ်. ဘါထုကဖၣ်တၢ်ဒီးသးဝံၣ်စံးထီၣ်ပတြၢၤကစၢ်ယွၤလီၤ. မ့ၢ်ဒ်န့ၣ်ဒီး ဖိသ့ၣ်လံၤသ့ၣ်ဧၢ, ဖိသ့ၣ်လံၤသ့ၣ် ပှၤသးစၢ်သ့ၣ်တဖၣ်ဧၢ, ပဟ့ၣ်ဂံၢ်ဟ့ၣ်ဘါလိာ်သုလီၤ. ပမ့ၢ်ကွၢ်လၢပှၤကညီအတၢ်ထံၣ် ပှၤကညီအမဲာ်ဒုဒီး ခဲမုၢ်ဆ့ၣ်လၢသုဂီၢ်န့ၣ် ပတဲလၢအနာ်ဂတ်န့ၣ်, အနာ်ဂတ်န့ၣ်န့ၣ် မ့ၢ်တၢ်လၢအကဒုကယီၣ်လီၤ, စၣ်တဝါဝါလီၤ, လီၤသးဟးဂီၤဒိၣ်မး. ယဖိစီၤစဲရၢၣ် ဟဲအိၣ်ဖဲအံၤလီၤ. စံးဘျုးက့ၤသုဝဲကိးဂၤဒဲး လၢသုဆီၣ်ထွဲသုမၤဂ့ၤမၤစၢၤအီၤလီၤ. ယတဲအီၤက့ၤထီၣ်တဂ့ၤ, က့ၤထီၣ် လၢန့ၣ်အသရၣ်မၤလီၤ အဲၣ်ဒိးပြၢတၢ်သးဝံၣ်, သရၣ်အဲၣ်ဒံးစၣ်ဘီမၤလီၤဒီး အဲၣ်ဒိးက့ၤထီၣ်, က့ၤထီၣ်ဟဲက့ၤလီၤတသ့လၢၤ အသးဟးဂီၤ, ဟဲက့ၤလီၤတဘူၣ်လၢၤ သးဟးဂီၤ. ဆိုတော့ တၢ်သးဟးဂီၤအကျဲသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ်, ဘၣ်ဆၣ်သနာ်က့န့ၣ်ဒီး အဝဲန့ၣ်ယအဲၣ်ဒိးစံးသုဒ်အံၤလီၤ. တဘၣ်သးဟးဂီၤတဂ့ၤ. လံာ်စီဆှံ မုၢ်ကကတိၤတၢ်ဒီးပှၤ ခီဖျိကစၢ်ယွၤကတိၤတၢ်ဒီးပှၤ ဆှံဆှံ ပထံၣ်အီၤဆှံဆှံ ခီဖျိလၢအကစၢ်ယွၤအကလုၢ်ကထါန့ၣ်လီၤ. ယလဲၤလၢသုမဲာ်ညါလီၤ. ယအိၣ်ဒီးသုလီၤ. ယတညိကွံာ်သုဘၣ်. ယတညိကွံာ်သုဘၣ်. သးဟးဂီၤတဂ့ၤ, ကိၢ်တၢ်တဂ့ၤ. ကစၢ်ယွၤကတိၤတၢ်ဒီးသုဝဲ ပှၤသးစၢ်ဒီးပဝဲမိၢ်ပၢ်သ့ၣ်တဖၣ် ကိးဂၤဒဲးန့ၣ်လီၤ. ကီၢ်အမဲရကၤခိၣ်တိာ်ခိၣ်ကျၢၢ် လၢအပူၤကွံာ် Donald Trump တဲဝဲဒၣ်ဒ်လဲၣ်, တၢ်ကတိၤတဘီန့ၣ် တဲဝဲဒၣ် အကယ်၍ မင်းမှာ ကြီးမားတဲ့အရာတစ်ခုခုကို လိုချင်တယ်ဆိုရင် မင်းလုပ်နိုင်တာထက် ကြိုးစားပြီး လုပ်လိုက်ပါ။ နတၢ်အိၣ်မူပူၤ နမ့ၢ်သးလီတၢ်အဒိၣ်တၢ်အမုၢ် တၢ်ကဲထီၣ်လိၣ်ထီၣ်တခါခါန့ၣ် မၤတၢ်မၤအီၤ အါန့ၢ်ဒံးတၢ်လၢနမၤသ့န့ၣ်တက့ၢ်. မၤအီၤအါန့ၢ်တၢ်လၢနမၤသ့န့ၣ်တက့ၢ်. အဃိသတးဒီး ဆၢဂ့ၤဆၢဝါသုဝဲဖိမုၣ်ဖိခွါပှၤသးစၢ်ကိးဂၤဒဲး လၢသုကမၤတၢ်, သုမၤတၢ်မနုၤသ့လဲၣ်, မၤတၢ်မနုၤမၤတသ့ဘၣ်. ဘါထုကဖၣ်, ပဘါထုကဖၣ်န့ၣ် ပစ့တလၢာ်နီတဘျါဘၣ်နီၤ, လၢာ်တလၢာ်ဘၣ်နီၤ. သးဝံၣ်တၢ်မ့ၢ်ဆူၣ်ဆူၣ် ဒ်သိးစီၤပီလူး စီၤစံလၤ ဘါထုကဖၣ်တၢ် သးဝံၣ်တၢ်မ့ၢ်ဆူၣ်ဆူၣ်, ပကျိာ်ပစ့တလၢာ်နီတဘျါဘၣ်, တလိၣ်သုက့ၤဃ့သုမိၢ်သုပၢ်အစ့ဘၣ်. မိၢ်ဧၢ ပလဲၤဘါထုကဖၣ်တၢ် ပစ့လၢာ် သုမိၢ်သုပၢ်ကဟ့ၣ်လီၤသုအါန့ၢ်ဒံးအန့ၣ်ဒံး. အဃိသတးဒီး တၢ်လၢသုမၤအီၤသ့တခါဂ့ၤတခါဂ့ၤန့ၣ်န့ၣ် မၤအီၤအါန့ၢ်ဒံး, သုမ့ၢ်အဲၣ်ဒိးတၢ်ကဲထီၣ်လိၣ်ထီၣ်လၢသုတၢ်အိၣ်မူန့ၣ် မၤတၢ်အါန့ၢ်ဒံးတၢ်လၢသုမၤသ့အီၤ, သုမၤအီၤသ့တမံၤမံၤတခါခါအဖီခိၣ်န့ၣ် သုကထံၣ်ဘၣ်အဘူးအလဲန့ၣ်လီၤ. လၢခံကတၢၢ်န့ၣ် လံာ်ထါစံးထီၣ်ပတြၢၤ 43 အဆၢဖိ 3 တဲဝဲဒၣ်, အလင်းတော်နှင့် သစ္စာတော်ကို စေလွှတ်တော်မူပါ။ သူတို့သည် လမ်းပြ၍ သန့်ရှင်းသော တောင်တော်သို့၎င်း၊ တဲတော်သို့၎င်း အကျွန်ုပ်ကို ပို့ဆောင်ပါစေသော။ ပှၤကွဲးထါစံးထီၣ်ပတြၢၤတဂၤအံၤန့ၣ် ဖဲလၢတၢ်ပှၤတတီတလိၤအတၢ်ဆီၣ်တံၢ်မၤနၢၤအီၤ တၢ်တဘၣ်လီၢ်ဘၣ်စးအဆၢကတီၢ်န့ၣ် အဝဲဃ့တၢ်လၢကစၢ်ယွၤ, လၢကစၢ်ယွၤကဆှၢလီၤန့ၢ်အီၤတၢ်ကပီၤဒီးတၢ်မ့ၢ်တၢ်တီလၢ ကစိာ်ဆှၢအတၢ်အိၣ်မူလၢကအိၣ်ဖျါထီၣ်လၢ ကစၢ်ယွၤအခီၣ်ထံးမဲာ်ညါ, ဒီးမ့ၢ်စ့ၢ်ကီးတၢ်ဆိၣ်ဂ့ၤလၢပဝဲကိးဂၤဒဲးအဂီၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤဖိမုၣ်ဖိခွါပှၤသးစၢ်ကိးဂၤဒဲး, ဒီးပဝဲကိးဂၤဒဲးခီဖျိကလုၢ်ကထါတက့ၢ်. တၢ်ဘျုး.